ကဲ ဟါလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲး, မၤဒ်လဲၣ်အိၣ်ဆူၣ်အိၣ်ချ့ဧါ. တနံၤညါအံၤဒုး လါ July 23 သီလံနီၤ, ကယီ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 ဒီး အဝဲန့ၣ် တၢ်ကိၢ်ခါကလဲၤပူၤကွံာ်ကဒီးပှၤလီၤနီၤ. အဃိန့ၣ် ပအိၣ်လၢ Minnesota ဝဲအံၤန့ၣ် တၢ်ကိၢ်ခါဆၢကတီၢ်န့ၣ် အမုာ်ကတၢၢ်လီၤမ့ၢ်ဧါနီၤ. ယထံၣ်ဘၣ်န့ၣ် တၢ်ကိၢ်ခါဆၢကတီၢ်န့ၣ် ပှၤနီၤ မုၢ်ဂၤဖးတံၢ်လၢယမၤသကိးတၢ်ဆၢန့ၣ် အသူၣ်ဖှံသးညီ, မ့ၢ်တုၤလၢတၢ်ဂၢၢ်ခါဆၢကတီၢ်န့ၣ် ပှၤလီၤဂာ်လၢအသးအုးဒိၣ်စဲးနီၤ. ဘၣ်မနုၤဃိလဲၣ် တၢ်ဂၢၢ်ခါဆၢကတီၢ်ဘၣ်ဒ်န့ၣ် နဟးထီၣ်က့ၤလီၤတညီဘၣ်နီၤ, အိၣ်လၢဟံၣ်ပူၤဒီယုၢ်ဒ်န့ၣ် နးစဲးအံၤနီၤ. ကဲ တဟါညါအံၤဒ်န့ၣ် တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤသုအိၣ်ဒီဒူၣ်နီၤ, ဘၣ်ဃးဝဲဒၣ်လၢတၢ်ကစီၣ်နီၤ. အဃိန့ၣ် အဝဲန့ၣ် three apartment over parking. Okay နီၤ, တၢ်ကဲထီၣ်သးလၢ Minnesota အါမးနီၤ, တနွံညါအံၤတဝဲန့ၣ်နီၤ, ပှၤခးသံလိာ်သးနာ်က့ ကဲထီၣ်ဝဲဒၣ်လၢတၢ်လီၢ်တဘျုးတီၤညါနီၤ. အဃိန့ၣ် သုအိၣ်လၢ Minnesota သ့ၣ်တဖၣ်နီၤ, အဝဲန့ၣ် အိၣ်လၢတၢ်ပလီၢ်ပဒီနီၤ, တမ့ၢ်လၢတၢ်လီၢ်ကိးတီၤဒဲးဘၣ်နီၤ, ဘၣ်ဘျီခီ ပတဲလၢ social media န့ၣ် ဒ်သိး ပှၤတနီၤနီၤဟံးန့ၢ်သံဝဲဒၣ်တၢ်လၢပတဲ ဒ်သိး ပမ့ၢ်တဲလၢတၢ်လီၤပျံၤဒီး တမ့ၢ်လၢတၢ်လီၢ်ခဲလၢာ်ခဲဆ့အလီၤပျံၤညီဘၣ်မ့ၢ်ဧါနီၤ. အဒိ Minnesota ဖဲအံၤနာ်က့ တၢ်လီၢ်တၢ်ကျဲလၢအမုာ်သ့ၣ်အိၣ်ဒီဒူၣ်, တၢ်လီၢ်လၢအလီၤပျံၤကအိၣ်ဝဲဒၣ်တနီၤကါန့ၣ်မ့ၢ်သ့ၣ်မ့ၢ်နီၤ. အဃိန့ၣ် တနွံညါအံၤတဝဲန့ၣ် လီၤဆီဒၣ်တၢ်န့ၣ် ပှၤခးသံလိာ်သးကဲထီၣ်ဝဲဒၣ်တဘျုးတီၤညါနီၤ. ဒီးယထံၣ်ဝဲဒၣ်လၢတၢ်ကစီၣ်တနီၤန့ၣ် ဟဲထီၣ်ဝဲဒၣ်လၢ Somali gang ဧါနီၤ, ဒ်သိး Somali gang ရၤလီၤသးသ့ၣ်ကါန့ၣ်သ့ၣ်နာ်က့ အါတက့ၢ်ဒ်ကအိၣ်လၢ Minneapolis တပၤမ့ၢ်ဧါနီၤ. ဘၣ်မနုၤဃိလဲၣ် အဝဲသ့ၣ်အိၣ်အါတက့ၢ်လၢ Minneapolis တပၤနီၤ. ဒီးပထံၣ်ဘၣ်လီၤနီၤ တၢ်လၢကီၢ်အမဲရကၤဝဲအံၤန့ၣ် ပှၤလၢဟဲအိၣ်လၢအမဲရကၤသ့ၣ်အကျါန့ၣ် ပှၤသူၣ်စၢ်သးဘီလၢအကဲထီၣ် gangster န့ၣ် အိၣ်လီၤမ့ၢ်နီၤ. ဒ်သိးလၢပှၤကညီကျါနာ်က့ ပှၤလၢအမၤဘၣ်ထွဲအသးလၢ gangster သ့ၣ်မတၤသ့ၣ်အိၣ်လီၤနီၤ. ဒီးခဲအံၤတခါန့ၣ် ယကတဲဒၣ်ဘၣ်ဃးဝဲဒၣ်လၢ တၢ်ကဲထီၣ်သးလၢ Minnesota တခါအံၤန့ၣ်နီၤ ပှၤတဂၤဝဲအံၤန့ၣ်နီၤ အအ့ၣ်လိာ်သး, အအ့ၣ်လိာ်သးမ့ၢ်ဘၣ်နီၤ အလဲၤကတိၤအါတၢ်လၢ apartment rule နီၤ, အလဲၤကတိၤအါဝဲဒၣ်တၢ်ဘၣ်ဃးဝဲဒၣ်ဒီး ကါ garage မ့ၢ်နီၤ. ဒ်သိး နမ့ၢ်ငါအိၣ် apartment န့ၣ် နဘၣ်ငါလီၤဆီဝဲဒၣ် garage မ့ၢ်ဧါနီၤ. ဒ်သိး နမ့ၢ်ငါအိၣ် apartment န့ၣ် တလါတလါနဟ့ၣ်အပှ့ၤ ဘျီဒ်န့ၣ် garage လၢနဖးကါအဂီၢ်ဒ်ဝဲန့ၣ် နမ့ၢ်ငါလီၤဆီဒီးနဖးဘၣ်ကါမ့ၢ်ဧါနီၤ. နမ့ၢ်တငါလီၤဆီဘၣ်ဒီး နဘၣ်ဖးလၢပှၤပာ်ဝဲဒၣ် parking lot ကါန့ၣ်မ့ၢ်နီၤ. အဃိန့ၣ် တဘျီတခီၣ်န့ၣ် ယကွဲးထီၣ်ခိကလၤဝါကါန့ၣ်နီၤ, အဝဲန့ၣ် ယဆိကမိၣ်သုဖးသုသ့ၣ်ယၤကဘၣ်လီၤနီၤ. ဒီးပှၤတဂၤဝဲအံၤန့ၣ်နီၤ အကဲဒၣ်ပှၤ Ethiopia ဖိနီၤ. ပှၤ Ethiopia န့ၣ် ကဲဝဲဒၣ်ပှၤမုၢ်ထီၣ် Africa စ့ၢ်ကီးလီၤနီၤ. အဝဲသ့ၣ်ဒ်အမဲာ်သးနါသးဒ် ပှၤ Ethiopia ဖိန့ၣ်, Ethiopia န့ၣ် ဒ်သိးပှၤလၢအကဲဝဲဒၣ် Somali လၢအဒိၣ်ထီၣ်လၢ Ethiopia အိၣ်ဒီဒူၣ်စ့ၢ်ကီးလီၤနီၤ. အဃိန့ၣ် ပှၤတဂၤဝဲအံၤန့ၣ် အမ့ၢ် Ethiopia ကလုာ်ဒူၣ်ဖဲလဲၣ်တခါလဲၣ်သ့ၣ်ညါဘၣ်, မ့ၢ်အကဲလၢ Somalia တဲတဘၣ်စ့ၢ်ကီးဘၣ်နီၤ. နာ်က့သ့ၣ်န့ၣ်နီၤ ဖဲအံၤတဝဲန့ၣ် အတဲဝဲဒၣ်လၢ ဘၣ်တၢ်လိာ်ကွီၢ်ဝဲဒၣ်လၢတၢ်မၤသံတၢ်မူတၢ်ရၤသၢခါနီၤ, လၢတဆၢကတီၢ်ဃီအတီၢ်ပူၤလီၤနီၤ, 24 နၣ်ရံၣ်အတီၢ်ပူၤလီၤနီၤ, စံးတၢ်န့ၣ် အဝဲမၤသံဝဲဒၣ်ပှၤကညီသၢဂၤညါနီၤ, လၢ parking garage အဃိလီၤနီၤ. အဃိန့ၣ် လီၤပျံၤဒိၣ်မးနီၤ, ထံကီၢ်တဘ့ၣ်လၢပအိၣ်ဝဲအံၤန့ၣ် ဒ်သိးတၢ်ဆီၣ်သနံးအါမ့ၢ်နီၤ, တၢ်ဆီၣ်သနံးအါအဃိန့ၣ် ပှၤသးတၢ်တူၢ်ဘၣ်သ့ၣ် တဘၣ်လီၢ်ဘၣ်စးသ့ၣ်အိၣ်ဒီဒူၣ်လီၤနီၤ. ဒီးဖဲအံၤန့ၣ်နီၤ တၢ်ကဲထီၣ်သးန့ၣ်နီၤ အဝဲ အမံၤန့ၣ်ကဲဝဲဒၣ် Tsega Binisu နီၤ, အသးနံၣ်အိၣ်ဝဲဒၣ်အနံၣ် 30 တဝဲနီၤ, ဒီးအဝဲငါအိၣ်ဝဲဒၣ်လၢ apartment လၢ Iron Range, Iron Range ဖဲန့ၣ်တဝဲနီၤ. ဒီးတၢ်စံးဝဲဒၣ်န့ၣ်နီၤ လၢ Tuesday တဝဲနီၤ လၢအဝဲန့ၣ် အပူၤကွံာ်မဟါကမုၢ်ခံနံၤဝဲအံၤလီၤနီၤ, စံးတၢ်န့ၣ် အပူၤကွံာ်ခံသီမဟါကဝဲအံၤန့ၣ် လၢမုၢ်ထူၣ်အဆၢကတီၢ်တဝဲနီၤ, အဝဲလဲၤဝဲဒၣ်လၢအဝဲန့ၣ် apartment တဝဲနီၤ, ဒီးဒ်န့ၣ်နီၤ ကတိၤအါလိာ်ဝဲဒၣ်သးနီၤ, လၢအဝဲန့ၣ် apartment parking garage အဃိနီၤ. ဒီးတၢ်စံးဝဲဒၣ်နီၤ အဝဲတဝဲန့ၣ် မ့ၢ်အလီၤဖးဒီးအမါဟီဧါနီၤ တဲဝဲဒၣ်န့ၣ် လီၤဒ်သိးယဆိကမိၣ်ကလီၤဖးဝဲဒၣ်ဒီးအမါ ကဘၣ်ဟ့ၣ် child support ကန့ၣ်တကးဒံးဘၣ် တဲဒၣ် အဝဲကလဲၤလၢသုးကန့ၣ်မ့ၢ်နီၤ ကနုာ်လီၤဝဲဒၣ်လၢအမဲရကၤသုးဘျီ ကလဲၤလၢသုး နာ်က့အငါပာ်ဝဲဒၣ် apartment န့ၣ် အငါဃုာ်ဝဲဒၣ် parking garage န့ၣ် 6 လါအဂီၢ်ကန့ၣ် 6 လါအဂီၢ်န့ၣ် အကိးဝဲဒၣ် phone နီၤ အခီၣ်ထံးန့ၣ် အကိးဝဲဒၣ် phone ဝဲန့ၣ်န့ၣ် အတဲဝဲဒၣ် apartment ကစၢ်လၢဒ်သိး အဝဲ ကလဲၤ အဲၣ်ဒိး cancel ကွံာ်ဝဲဒၣ် apartment လၢအ sign ဃာ်ဝဲဒၣ် contract နီၤ. အဃိန့ၣ် ဒီပုၢ်ဝဲၢ်လၢကီၢ်အမဲရကၤဝဲအံၤန့ၣ်နီၤ တၢ်ကတိၤဝဲဒၣ်တခါလၢပှၤကိးဝဲဒၣ်လၢ contract တၢ်လၢ contract စံးတၢ်န့ၣ် န sign လီၤမ့ၢ်ဝံၤန့ၣ် အကဲထီၣ်ဒၣ်လံာ်ဃံးဃာ်နီၤ ဒီးတၢ်ဘျၢအိၣ်ဝဲဒၣ်လၢနမၤဟးဂီၤတန့ၢ်ဘၣ် အဒိနမ့ၢ်လဲၤငါ apartment နမ့ၢ် sign လီၤဝဲဒၣ် 6 လါန့ၣ် နဘၣ်အိၣ် 6 လါပှဲၤပှဲၤ နအိၣ် 6 လါတပှဲၤဒံးဘၣ် နမ့ၢ်စံၣ်လီၤဆိဒၣ်လဲာ်န့ၣ် နဘၣ်ဟ့ၣ်ပှဲၤဝဲဒၣ်လီၤမ့ၢ်ဧါ ခီဖျိလၢနအၢၣ်လီၤဃာ်ဝဲဒၣ်လၢနဘၣ်အိၣ် 6 လါကန့ၣ်မ့ၢ်ဧါနီၤ. အဃိန့ၣ် ပှၤတဂၤအံၤစ့ၢ်ကီးန့ၣ်နီၤ အဝဲငါလီၤဝဲဒၣ်လၢအဝဲန့ၣ် အဝဲငါဝဲဒၣ် garage တခါအံၤ 6 လါမ့ၢ်ဧါ. ဘၣ်ဆၣ်ဒီးအဝဲကလဲၤလၢသုးအဃိန့ၣ် ကိး cancel ဝဲဒၣ် ကိး cancel ဝဲဒၣ်န့ၣ် တန့ၢ်ဘၣ်အဃိန့ၣ် တဲဒၣ်လၢသးကလဲၤလၢ apartment rule တဝဲလၢသးကစၢ်တဝဲ ဒီးအဝဲလဲၤဝဲဒၣ်လၢ apartment rule နီၤ. လဲၤဝဲဒၣ်လၢ apartment rule အန့ၣ် တဲဒၣ်လၢ အဝဲန့ၣ် ကတဲဝဲဒၣ်ပှၤမၤတၢ်လၢ apartment ဖဲန့ၣ်မ့ၢ်ဧါနီၤ လၢအဝဲဒိး cancel ဝဲဒၣ် ဒီးပှၤမၤတၢ်ဖိန့ၣ် တဲဝဲဒၣ်လၢန cancel တန့ၢ်ဘၣ်နီၤ န sign လီၤဃာ် contract 6 လါန့ၣ် နဘၣ်ဟ့ၣ်ဝဲဒၣ် 6 လါပှဲၤပှဲၤလီၤ နသူဂ့ၤတသူဂ့ၤနီၤ. ဒီးအနီၢ်ကီၢ်န့ၣ်နီၤ တၢ်လၢ parking garage န့ၣ် အါတက့ၢ်ပှၤလိၣ်ဘၣ်လီၤ. အဝဲမ့ၢ်တသူဝဲဒၣ်လဲာ်န့ၣ် အမ့ၢ်ငါလီၤန့ၢ်ဝဲဒၣ်ပှၤဂၤ 6 လါန့ၣ် သ့လီၤမ့ၢ်ဧါနီၤ. ဘၣ်ဆၣ်ဒီး အဝဲကတိၤအါတၢ်န့ၣ်နီၤ ယဆိကမိၣ်တၢ်န့ၣ် အလဲၤကၠီၣ်ဝဲဒၣ်ကျိလီၤ. မ့ၢ်အလဲၤခါန့ၣ် အကူၣ်ထီၣ်လၢအကမၤသံတၢ်ဒ်ပတဲတဘၣ်ဘၣ်နာ်က့ လဲၤကၠီၣ်ဝဲဒၣ်ကျိနီၤ. ဘျီဒ်န့ၣ်နီၤ ခးသံဝဲဒၣ်ပှၤမၤတၢ်ဖိသၢဂၤနီၤ လၢရူၢ်ပူၤန့ၣ်ခံဂၤ မ့ၢ်ဝံၤအီၤဒ်န့ၣ် ဟဲက့ၤထီၣ်ဝဲဒၣ်လၢကျဲန့ၣ် ခးဝဲဒၣ်တဂၤနီၤ. ဘျီဒ်န့ၣ်နီၤ ပလံးဖဲအံၤန့ၣ် ပာ်ဖျါထီၣ်ဝဲဒၣ်မ့ၢ်နီၤ တဲဝဲဒၣ်လၢ အဝဲမၤသံဝဲဒၣ်ပှၤတဂၤန့ၣ် ဝဲဒၣ် 25 နံၣ် လၢအမံၤဝဲဒၣ် Nancy Fuentes နီၤ Zambrano ဒီးအဝဲန့ၣ်မၤသံဝဲဒၣ်ပှၤခံဂၤတဂၤန့ၣ် အသးနံၣ်ဝဲဒၣ် 56 နံၣ် လၢအမ့ၢ်ဝဲဒၣ် Dana Silcox ဒီးအဝဲတဂၤန့ၣ် အသးနံၣ် 43 နံၣ်လၢအမ့ၢ်ဝဲဒၣ် Adam Wilwerding နီၤ. အဃိန့ၣ် ပှၤသၢဂၤအံၤန့ၣ် အမၤတၢ်လၢ apartment လီၤနီၤ. အဝဲန့ၣ် အဝဲခးသံဝဲဒၣ်ပှၤသၢဂၤဝဲအံၤနီၤ. ဒီး Saint Paul ပလံးတဝဲန့ၣ်နီၤ တဲဝဲဒၣ်လၢ အလဲၤဝဲဒၣ်လၢတၢ်ကဲထီၣ်သးအလီၢ်နီၤ. ဘျီဒ်န့ၣ် အကဲထီၣ်ဝဲဒၣ်လၢအဝဲန့ၣ် Saint Paul ပူၤနီၤ, okay, Saint Paul ဒီးအလဲၤဝဲဒၣ်လၢတၢ်ကဲထီၣ်သးအလီၢ်နီၤ, လဲၤတုၤဝဲဒၣ်လၢ မုၢ်ဃ့ၢ်လီၤ 4 နၣ်ရံၣ်အမံးနံး 10 ဖဲန့ၣ်ဒၣ်ဝဲနီၤ, လၢအဝဲန့ၣ် ဒီး authorities နီၤ ပှၤဘၣ်မူဘၣ်ဒါတဝဲန့ၣ်နီၤ တဲဝဲဒၣ်လၢပှၤကိးဝဲဒၣ် 911 တဘျုးဂၤနီၤ, ခီဖျိလၢအဝဲသ့ၣ်နၢ်ဟူဝဲဒၣ် scream နီၤ ပှၤကိးပသူထီၣ် ဒီးဒ်န့ၣ်ကျိသီၣ်ဝဲဒၣ် လၢအဘူးဝဲဒၣ်ဒီး apartment လၢအအိၣ်ဝဲဒၣ်လၢ Saint Paul Avenue ဒီး West 7th Street ဖဲန့ၣ် လၢ City Highland Park neighborhood ဖဲန့ၣ်နီၤ. အဃိန့ၣ် ပှၤကညီဖိလၢအိၣ်ဘူးဖဲန့ၣ်အိၣ်တဂၤလၢ ကျဲအမံၤလၢ Saint Paul Avenue ဒီး West 7th Street ဖဲန့ၣ်နီၤ, Highland Park မ့ၢ်နီၤ. အဃိန့ၣ် ယကကွၢ်လီၤစၢ်ဝဲဖးဝဲအံၤနီၤ. ယတသ့ၣ်ညါဝဲဒၣ် Saint Paul တၢ်လီၢ်ဘၣ်န့ၣ် အိၣ်ဒီးဒူၣ်ဒံးနီၤ, ဘၣ်မနုၤဃိလဲၣ် ယဟဲပျီဝဲဒၣ်လၢအပူၤကွံာ်တနံၣ်ခံနံၣ်နီၤ. အဃိန့ၣ် အကဲထီၣ်ဝဲဒၣ်လၢဖးတဘ့ၣ်န့ၣ်နီၤ, အိၣ်လၢဖဲလဲၣ် ပှၤပာ်လီၤတၢ်ဂီၤက့ၤ ပှၤတပာ်လီၤက့ၤဆိတၢ်ဂီၤဒီး okay လီၤ, အလဲၣ်, sorry, ဃုတၢ်ဂီၤတဘၣ်ဘၣ်, okay, အကဲထီၣ်ဒၣ်လၢအဝဲန့ၣ်ဖးခီၣ်ထံးဖဲန့ၣ်လီၤ. ဒီး တဲဝဲဒၣ်ခဲခဲအံၤန့ၣ်နီၤ အဝဲကဘၣ်ကွၢ်ဆၢၣ်မဲာ်ဝဲဒၣ်လၢ အစှၤကတၢၢ်န့ၣ် အကဘၣ်လီၤနုာ်ဝဲဒၣ်လၢဃိာ်န့ၣ် အနံၣ် 40 နီၤ, ဒီးအဝဲကဘၣ်လဲၤပာ်ဖျါထီၣ်ဝဲဒၣ်သးလၢ courtroom လၢ Wednesday နီၤ, နွံလၢအဟဲဝဲအံၤနီၤ. အနံၣ် 40 တတၢ်ဘၣ်နီၤ, ခးသံပှၤညီသၢဂၤညီနီၤ, အဃိန့ၣ် ဘၣ်လီၢ်ဘၣ်ထီၣ်အနံၣ် 40 အဘျီ 40 စၢ်မ့ၢ်နီၤ. ဒီး charging document နီၤ, စံးတၢ်န့ၣ် လံာ်လၢပှၤပာ်ဖျါထီၣ်လၢတၢ်လိာ်ကွီၢ်န့ၣ် ပာ်ဖျါထီၣ်ဝဲဒၣ်နီၤ, တဲဒၣ်လၢ Benisu နီၤ, တၢ်ပှၤ Africa အမံၤသီတမံၤနီၤ, Benisu ဝဲန့ၣ်နီၤ, ပှၤလၢအအိၣ်သကိးဒီးအီၤလၢစးထီၣ်လၢ 2018 လံၤလံၤတဝဲန့ၣ်နီၤ ကိးဝဲဒၣ်ပလဲၣ်, ဒီးတဲဝဲဒၣ်လၢ Benisu တဝဲန့ၣ်နီၤ, တဲဝဲဒၣ်လၢအသကိးဝဲအံၤမ့ၢ်နီၤ, Benisu ဝဲအံၤတဲပျးဝဲဒၣ်လၢ အလဲၤဝဲဒၣ်လၢ leasing office နီၤ, apartment office တဝဲနီၤ, အဃိန့ၣ်ဖဲအံၤန့ၣ် တၢ်ကတိၤတဖျၢၣ်နီၤ, leasing office ဒီး apartment ရူန့ၣ် ပှၤကိးဝဲဒၣ်လၢ leasing office, okay နီၤ, အဝဲလဲၤဝဲဒၣ်လၢဖဲန့ၣ်လီၤ, အဝဲန့ၣ် လဲၤကတိၤတဲဒၣ်လၢကလဲၤ အဝဲန့ၣ်ကတိၤအါဝဲဒၣ်တၢ်ဒီးပှၤညီနီၤ, ဒီးလဲၤကတိၤအါတၢ်ဖဲန့ၣ်ဆၢကတီၢ်န့ၣ်နီၤ, ခးသံဝဲဒၣ်ပှၤသၢဂၤတဝဲနီၤ, ဘျီဒ်န့ၣ်နီၤ, ခးသံဝဲဒၣ်ပှၤညီဝံၤအီၤဒ်န့ၣ် အဝဲအနီၢ်ကစၢ်တဝဲန့ၣ် လဲၤဝဲဒၣ်လၢပလဲၣ်အရူတဝဲနီၤ, လဲၤဝဲဒၣ်လၢ police station တဝဲနီၤ, ဘျီဒ်န့ၣ် ပှၤလၢအအိၣ်ဒီးအီၤတဂၤအံၤ roommate မ့ၢ်နီၤ, ပှၤလၢအအိၣ်ဒီးအီၤ roommate ဝဲအံၤန့ၣ်နီၤ, ပာ်သူၣ်ပာ်သးဝဲဒၣ်လၢနီၤ, Benisu တဝဲအံၤန့ၣ်နီၤ, အဝဲဟးထီၣ်ဝဲဒၣ်တၢ်မၤလၢအနီၣ်ဝဲဒၣ်ကါ truck တဝဲ, လၢအပူၤကွံာ်ခံလါန့ၣ် ဟးထီၣ်ဝဲဒၣ်တၢ်မၤနီၤ, အကဲဝဲဒၣ်ပှၤနီၣ် truck တဂၤ, ဘျီအဝဲဟးထီၣ်ဝဲဒၣ်တၢ်မၤဒ်န့ၣ်နီၤ, ဖျဲဝဲဒၣ်လၢကလဲၤနုာ်လီၤဝဲဒၣ်လၢ Navy နီၤ, Navy န့ၣ် အကဲဝဲဒၣ်ထံသုးမ့ၢ်နီၤ, ဘျီဒ်န့ၣ်နီၤ, လၢတၢ်န့ၣ်အဃိတဝဲန့ၣ်နီၤ, အဝဲကဆါကွံာ်ဝဲဒၣ်အကါနီၤ, လၢအဝဲအိၣ်ဝဲဒၣ်လၢ Maplewood ဖဲအံၤနီၤ, ကစၢ်ဝဲမ့ၢ်အအိၣ်ဘူးဒီးယအိၣ်ဖဲအံၤနီၤ, Maplewood ဖဲအံၤ, ဘျီန့ၣ်က cancel ကွံာ်ဝဲဒၣ်အ parking garage လၢအဟ့ၣ်ဝဲဒၣ် 1,065 dollar ညါနီၤ. မ့ၢ်အအိၣ်တၢ်လီၢ်ဝဲအံၤလၢဖဲအံၤဒုးမ့ၢ်ဝဲလဲၣ်နီၤ, ယငါအိၣ် apartment ဝဲအံၤန့ၣ် ယဘၣ်ဟ့ၣ်ဝဲဒၣ် garage န့ၣ် 135 dollar ဘၣ်ယၤနီၤ, အဝဲတၢ်န့ၣ် 65 dollar ညါနီၤ, 65 dollar န့ၣ် ဖးအါညါနီၤ, အဃိန့ၣ် 65 dollar ဂ့ၤအါလၢအဝဲန့ၣ် ဃုလါမ့ၢ်ဧါနီၤ, သၢပီၢ်ခွံဆံမ့ၢ်နီၤ, မ့ၢ်ဧါနီၤ, ဖးအါညါဒုး နာ်က့သၢပီၢ်ခွံဆံလီၤမ့ၢ်ဧါ, သၢပီၢ်ခွံဆံလီၤန့ၣ် တတးလၢအမၤသံပှၤညီဘၣ်မ့ၢ်နီၤ, ဘၣ်ဆၣ်ဒီး ယအဲၣ်ဒိးစံးဧါန့ၣ်နီၤ, တၢ်သးဒိၣ်သးဖျိဧါနီၤ, မ့ၢ်အသးတဘၣ်လီၢ်ဘၣ်စးဒ်သိး ဒ်လဲၣ်မ့ၢ်နီၤ, အါစုအါဘျီန့ၣ် ဒ်သိးနတၢ်အိၣ်မူန့ၣ် တၢ်ဆီၣ်သနံးအိၣ်ဒီးဒိၣ်မ့ၢ်ဧါနီၤ, ဒီးတဘျီတခီၣ်န့ၣ် နကတိၤကမၣ်တၢ် နမၤကမၣ်တၢ်အိၣ်ကန့ၣ်စ့ၢ်မ့ၢ်နီၤ, နာ်က့အဝဲလဲၤဝဲန့ၣ် အလဲၤကၠီဝဲဒၣ်ကျိတခါန့ၣ် မ့ၢ်အဖျဲလီၤဘၣ်စၢၤလၢအကခးသံပှၤညီဟီဧါနီၤ, အဃိန့ၣ်နီၤ, အဝဲ ကလဲၤလၢထံသုးနီၤ, အဝဲဟးထီၣ်ဝဲဒၣ်တၢ်မၤလၢအနီၣ်ကါ truck န့ၣ် ဟးထီၣ်ဝဲဒၣ်အိၣ်ဝဲဒၣ်ခံလါလံ, အဝဲကလဲၤဝဲဒၣ်လၢထံသုးအဃိန့ၣ် ကဆါကွံာ်ဝဲဒၣ်အကါဒီး တလိၣ်ဘၣ်ဝဲဒၣ် garage လၢၤဘၣ်အဃိန့ၣ် အဝဲလဲၤ cancel ဝဲဒၣ်နီၤ, ဘျီဒ်န့ၣ်နီၤ, ပှၤမၤတၢ်လၢ apartment တဝဲန့ၣ် တဲပျးဝဲဒၣ်ပလဲၣ်မ့ၢ်နီၤ, တဲဒၣ်လၢ Benisu တဝဲန့ၣ်နီၤ, အကိးဝဲဒၣ် phone တဝဲတၢ်တနံၤန့ၣ် အကိးဝဲဒၣ်လၢက cancel ကွံာ်ဝဲဒၣ် parking contract, ဘၣ်ဆၣ်ဒီးနီၤ ပှၤတဲဝဲဒၣ်အီၤလၢ အဝဲန့ၣ် အမၤသီထီၣ်ဝဲဒၣ်တယံာ်ဒံးဘၣ်အဃိန့ၣ် အဝဲ cancel ဝဲဒၣ်တန့ၢ်ဘၣ်နီၤ, အဃိန့ၣ် Benisu တဝဲန့ၣ် အဝဲတဲဝဲဒၣ်လၢနီၤ အဝဲကလဲၤဝဲဒၣ်လၢ ဟံၣ်ရူတဝဲလၢကတဲသကိးဝဲဒၣ်တၢ်နီၤ, ကတဲသကိးဝဲဒၣ်တၢ်ကန့ၣ်တဝဲနီၤ, ဘျီအဝဲလဲၤဝဲဒၣ်လၢဟံၣ်ရူတဝဲနီၤ, ဘျီဒ်န့ၣ် video ပာ်ဖျါထီၣ်ဝဲဒၣ်လၢနီၤ apartment office နီၤ, apartment အရူတဝဲန့ၣ် ဖျါဝဲဒၣ်လၢနီၤ Silcox နီၤ, ဒီး Wellworthy တဝဲ အဝဲသ့ၣ်တဲသကိးဝဲဒၣ်တၢ်ဒီး Benisu နီၤ, ပှၤတဂၤအံၤ တဲသကိးဝဲဒၣ်တၢ်ဒီးအီၤနီၤ, ဘျီဒ်န့ၣ်နီၤ ဖဲန့ၣ်ဆၢကတီၢ်တဝဲတတူၢ်ကလာ်နီၤ, ယဆိကမိၣ်သးန့ၣ် အဝဲ ကတဲအါတၢ်ဒီးကပှ့ၤထီၣ်တၢ်ဖးဒိၣ်မ့ၢ်နီၤ, ကတဲဒၣ်လၢ နကမၢယဟ့ၣ်ညါ 165 dollar ဘၣ်လဲၣ်, ယတသူက့ဘၣ်, ယကလဲၤလၢသုးကါအံၤကဘၣ်မ့ၢ်ဧါနီၤ, ဘျီန့ၣ် အဝဲပှ့ၤထီၣ်တၢ်န့ၣ်န့ၣ်နီၤ, အဝဲအိးထီၣ်ဝဲဒၣ်ဆ့ကၤနီၤ, မ့ၢ်ယအိးထီၣ်ဒံးဆ့ကၤဖိညၣ်လဲၤလံ. Hello ဒ့ခွါ အိၣ်ဆူၣ်အိၣ်ချ့, ဒ့ခွါပၢ်ဟါ, ဘျီဒ်န့ၣ် အဝဲအိးထီၣ်ဝဲဒၣ်ဆ့ကၤတဝဲနီၤ, ဘျီဒ်န့ၣ် အထုးထီၣ်ဝဲဒၣ်ကျိတဝဲနီၤ, ဘျီဖဲန့ၣ်တဝဲန့ၣ်နီၤ အဝဲခးဝဲဒၣ်ပှၤခံဂၤန့ၣ်နီၤ, အဃိန့ၣ် အဝဲလဲၤလၢရူပူၤခါန့ၣ်နီၤ, အိၣ်ဝဲဒၣ် ပှၤလၢအသးနံၣ် 56 နံၣ်နီၤ, အမံၤလၢ Dana, ဘျီန့ၣ်ပှၤလၢအသးနံၣ် 43 နံၣ်လၢအမံၤမ့ၢ်ဝဲဒၣ် Adam နီၤ, ခံဂၤန့ၣ် ဒီးအဝဲခးဝဲဒၣ်ပှၤခံဂၤန့ၣ်တဝဲနီၤ, ဘျီဒ်န့ၣ်နီၤ ကစၢ်ဧၢနီၤ, အခးဝဲဒၣ်အပိာ်ခွါတဂၤန့ၣ် ဃုထံၣ်ညါ, ဘျီအပိာ်မုၣ်တဂၤန့ၣ် ခးဝဲဒၣ်ဃုထံၣ်ညါက့လီၤ. ကစၢ်နီၤ နခး နခးပှၤညီတထံၣ်လီၤန့ၣ်နီၤ, လီၤဂာ်လၢနခိၣ်နူာ်ပူၤကဆိကမိၣ်ဒီး နကပတုာ်တမ့ၢ်ဧါနီၤ, ခးဝဲဒၣ်တဂၤဃုထံၣ်ညါ. ဘျီဒ်န့ၣ်နီၤ, တချုးဒ်လၢ camera ဒၣ်ဝဲကတၢၢ်ဒံးဘၣ်န့ၣ်နီၤ, business suit ဒၣ်ဝဲန့ၣ် အဝဲဟးထီၣ်ဝဲဒၣ်လၢ hallway ပူၤနီၤ. စံးတၢ်န့ၣ် ရူပူၤန့ၣ် အိၣ်ဒီး camera သၢနီၤ, ဘျီဝဲဟးထီၣ်ဝဲဒၣ်လၢ hallway ပူၤနီၤ, ဘျီန့ၣ်တဖျါလၢၤဝဲဒၣ်လၢ camera ပူၤဘၣ်နီၤ. ဘၣ်ဆၣ်ဒီးပှၤနၢ်ဟူဝဲဒၣ်တၢ်ကိးသီၣ်နီၤ, ပှၤကိးပသူဝဲဒၣ်, ဘျီကျိသီၣ်ထီၣ်ဝဲဒၣ်တထံၣ်နီၤ, ကျိသီၣ်ထီၣ်ဝဲဒၣ်နီၤ, တမ့ၢ်သီၣ်ထီၣ်တထံၣ်ဘၣ်, ကျိသီၣ်ထီၣ်ဝဲဒၣ်တဘျုးထံၣ်နီၤ. ဘျီဒ်န့ၣ်နီၤ, ပလံးဒၣ်ဝဲန့ၣ် ထၢန့ၢ်ဝဲဒၣ် ကျိအကုမ့ၢ်နီၤ, 21 ဖျၢၣ်ညါနီၤ, shell case မ့ၢ်နီၤ, ဒ်သိးနမ့ၢ်ခးကျိန့ၣ်နီၤ, ကျိအဘ့ၣ်ကုတခါန့ၣ်နီၤ, 21 ဖျၢၣ်ညါနီၤ. ဘျီဒ်န့ၣ် ပလံးဖီၣ်ဝဲဒၣ်အီၤနီၤ, ဖဲလၢအဝဲနီၣ်ဝဲဒၣ်ကါဆၢကတီၢ်လီၤ ပလံးဖီၣ်ဝဲဒၣ်အီၤနီၤ. ဘျီန့ၣ် ဖဲလၢပလံး interview ဝဲဒၣ်အီၤဒီး court document ဒၣ်ဝဲန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ, တဲဒၣ်လၢ business suit ဒၣ်ဝဲန့ၣ်နီၤ, အဝဲ ဒ်သိးအသးဒိၣ်ထီၣ်တၢ်နီၤ, အဝဲဘၣ်ဃးဝဲဒၣ်လၢ America system နီၤ. အဃိန့ၣ် ဒီပုၢ်ဝဲၢ် တၢ်လၢပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ, တမ့ၢ်တၢ်ခီလီခီလီဘၣ်နီၤ, တၢ်ဘူးအလဲအိၣ်ဝဲဒၣ် ဘၣ်မနုၤဃိလဲၣ်, ပကဘၣ်အိၣ်မူဝဲဒၣ်လၢအမဲရကၤ အတၢ်အိၣ်မူအ style လီၤ မ့ၢ်ဧါနီၤ. ပှၤပၢထီၣ်ဂီၤခီဒီး လဲၤတၢ်မၤ ဟဲက့ၤတၢ်မၤဒီး မံဒီးလဲၤကဒီးလံနီၤ. အါစုအါဘျီန့ၣ် ယတူၢ်ဘၣ်လၢ ပှၤလၢအမၤတၢ်မၤလၢ စက်ရုံ သ့ၣ် ပှၤလၢအမၤတၢ်မၤလၢ ဘၣ်လဲၤလၢဒ်သိးတနံၤဃိးနၣ်ရံၣ်သ့ၣ်မ့ၢ်ဧါ, သုတတူၢ်ဘၣ်လၢသုအိၣ်လၢတၢ်မၤလီၢ်ဒီး သုဟဲက့ၤဟါလၢဟံၣ်ဧါ. ဘၣ်မနုၤဃိ တၢ်ဆၢကတီၢ်လၢသုသူဝဲဒၣ်လၢတၢ်မၤလီၢ်န့ၣ် အါဒိၣ်န့ၢ်ဒံးသုသူဝဲဒၣ်လၢဟံၣ်မ့ၢ်နီၤ. အဃိန့ၣ် အမဲရကၤ system န့ၣ် တၢ်ခဲလၢာ်ခဲဆ့န့ၣ် အိၣ်ဒီးတၢ်ဘျၢမ့ၢ်ဧါ. နမ့ၢ်ငါ apartment ဒီးအိၣ်ဒီးတၢ်ဘျၢ, နမ့ၢ်ငါ garage ဒီးအိၣ်ဒီးတၢ်ဘျၢနီၤ, နလဲၤလၢ ရူဖဲလဲၣ်ဖဲလဲၣ်န့ၣ် အိၣ်ဒီးတၢ်ဘျၢနီၤ. အဃိန့ၣ် တဘျီတခီၣ်န့ၣ်နီၤ, ပှၤတနီၤလၢအဝဲန့ၣ် ဘၣ်ကွၢ်ဆၢၣ်မဲာ်တၢ်အါနီၤ, ဒီးနမ့ၢ်တနၢ်ပၢၢ်ပှၤကျိာ်ပှၤကျါဘၣ်နီၤ, နဃ့တၢ်မၤစၢၤလံလၢန့ၣ်အီၤတတုၤတထီၣ်ဘၣ်န့ၣ် ကဲထီၣ်တၢ်သးအ့န့ၢ်ဖးဒိၣ်နီၤ. တဘျီန့ၣ် ယမၤတၢ်လၢအဝဲန့ၣ် ပှၤကညီရူခါန့ၣ် ပှၤဆိၣ်ယၤတဘျီနီၤ, ပှၤဆိၣ်ယၤန့ၣ် အကဲ ပှၤလၢကလုာ်ဂၤလီၤနီၤ. ဘၣ်မနုၤဃိလဲၣ်န့ၣ်နီၤ, အဝဲတဝဲန့ၣ်နီၤ အလီၤဝဲဒၣ်ဟံၣ်လဲဃီလဲတန့ၢ်ဘၣ်နီၤ. ဘျီဒ်န့ၣ် အဟးဃုဝဲဒၣ်တၢ်မၤစၢၤလၢ ဒ်သိးပဒိၣ်တၢ်မၤစၢၤလၢအလီၤစၢၤဟံၣ်လဲဃီလဲသ့ၣ်အိၣ်အကါန့ၣ်မ့ၢ်နီၤ. ဘၣ်ဆၣ်ဒီးနကန့ၢ်ဘၣ်တၢ်မၤစၢၤန့ၣ် တညီဘၣ်မ့ၢ်ဧါ. နန့ၢ်ဘၣ်တၢ်မၤစၢၤထဲလီၤလၢနတၢ်ဟဲနုာ်န့ၣ် စှၤဒိၣ်န့ၢ်ဒံးဝဲဒၣ်လၢတၢ်ဖှီၣ်တၢ်ယာ်အနီၣ်ထိၣ်ဖီလာ်နီၤ. အဃိန့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်လၢတၢ်ဖှီၣ်တၢ်ယာ်အနီၣ်ထိၣ်ဖီလာ်, ခီပညီစံးတၢ်န့ၣ် နမ့မ့ၢ်ပှၤလၢတၢ်ပာ်ပနီၣ်နၤလၢနဖှီၣ်မးန့ၣ် နန့ၢ်ဘၣ်တၢ်မၤစၢၤလီၤနီၤ. တၢ်ဝဲန့ၣ် အဝဲသ့ၣ်ကိးဝဲဒၣ်လၢ poverty guideline နီၤ. Poverty န့ၣ် တၢ်ဖှီၣ်တၢ်ယာ်နီၤ. အဃိန့ၣ် ပှၤတဂၤဝဲအံၤန့ၣ် အဝဲဟးဃ့တၢ်မၤစၢၤန့ၣ်နီၤ, တၢ်တမံၤန့ၣ်နီၤ, တမ့ၢ်လၢရူခဲလၢာ်ခဲဆ့န့ၣ် မၤစၢၤနၤသ့ဘၣ်. အဒိရူတနီၤန့ၣ် မ့ၢ်ဒၣ်လၢအမၤစၢၤဝဲဒၣ်လၢ လံာ်လဲၢ်ဖိကဒံကဒါလီၤမ့ၢ်ဧါနီၤ, တမ့ၢ်လၢအဟ့ၣ်လီၤနၤစ့ကၢ်န့ၣ်ညီဘၣ်မ့ၢ်ဧါနီၤ. ဘျီအဂၤတမံၤန့ၣ် အဝဲန့ၣ်အတၢ်ဟဲနုာ်အါဒၣ်ခီ, ဘၣ်ဆၣ်ဒီးအပှ့ၤဝဲဒၣ်ကါတခိၣ်ခံခိၣ်က့နီၤ, အဆှၢကျိၣ်ဆှၢစ့လၢအကစၢ်ထံကီၢ်လၢအမၤစၢၤဒၣ်အမိၢ်ပၢ်ယံၤ. အမဲရကၤတခဲဘၣ်. အမဲရကၤတခဲလၢနစ့ဟးထီၣ်လၢဖဲလဲၣ်ဖဲလဲၣ်ဘၣ်. အမဲရကၤပဒိၣ်ခဲဒၣ်လီၤ နစ့ဟဲနုာ်ဆံးအါလဲၣ်လီၤ မ့ၢ်ဧါ. နစ့ဟဲနုာ်မ့ၢ်အါ နတန့ၢ်တၢ်မၤစၢၤဘၣ်န့ၣ် ရှဲလီၤမ့ၢ်ဧါ. အဃိန့ၣ် ပှၤတဂၤအံၤန့ၣ် အဝဲဟးဃုတၢ်မၤစၢၤနီၤ, အဟဲလၢရူလဲၤလၢဖဲန့ၣ်ဖဲန့ၣ်အီၤန့ၣ် အတန့ၢ်တၢ်မၤစၢၤဘၣ်န့ၣ်နီၤ အသးပှံၢ်ထီၣ်ဒၣ်နီၤ. အကိးယၤ phone န့ၣ် ယတဲပၠးအီၤမ့ၢ်နီၤ, ယရှဲပၠးလၢရူတဖျၢၣ်ဝဲအံၤန့ၣ် တမ့ၢ်အမၤစၢၤတၢ်လၢ ဟံၣ်ဃီကျိၣ်စ့တပၤန့ၣ်ဘၣ်နီၤ. ဘၣ်မနုၤဃိလဲၣ် တမ့ၢ်အန့ၢ်ဘၣ်စ့လၢကမၤစၢၤတၢ်တပၤန့ၣ်ဘၣ်. ပန့ၢ်ဘၣ်ဒၣ်စ့လၢပကမၤစၢၤပှၤလံာ်လဲၢ်ဖိကဒံကဒါ ကၢအံၤကၢဘၣ်ကၢန့ၣ်မ့ၢ်သ့ၣ်လီၤနီၤ. ဘျီအဝဲပှံၢ်ထီၣ်ဒၣ်တဲဒၣ်လၢသုကျါအံၤန့ၣ် သုလံၣ်အီၣ်လီတၢ်ကိးဂၤဒဲးလီၤ. သုန့ၢ်ဘၣ်ပဒိၣ်စ့ဘၣ်န့ၣ် သုတမၤစၢၤဘၣ်နီၤ. အသးပှံၢ်ထီၣ်န့ၣ် အဆိၣ်ယၤမး. ဘျီယတဲအီၤမးနီၤ, အဝဲန့ၣ် ယတမ့ၢ်ဝဲဒၣ် ယမူဒါတအိၣ်လၢယဘၣ်ကနၣ်နတၢ်ဆိၣ်တၢ်ထုးဘၣ်မးနီၤ. အဃိန့ၣ် လၢခံန့ၣ် တဘၣ်ကတိၤတၢ်ရၢရၢစၢၤစၢၤဒီးယၤတဂၤ ယပာ်လီၤဝဲဒၣ် phone နီၤ. နာ်က့ဖဲအံၤန့ၣ် ယအဲၣ်ဒိးတဲန့ၣ်နီၤ, အဝဲတနၢ်ပၢၢ်ဝဲဒၣ်အမဲရကၤတၢ်အိၣ်မူအကျဲဘၣ်မ့ၢ်ဧါနီၤ. နဟဲအိၣ်လၢဖဲအံၤ နတဘၣ်ဆိကမိၣ်လၢ ယပှ့ၤကါ, ယပှ့ၤကါန့ၣ် ယန့ၢ် tax လံအဃိန့ၣ် လဲၤပှ့ၤလီၤညီကါလၢအပှ့ၤဒိၣ်နီၤ, ခံခိၣ်သၢခိၣ်မ့ၢ်ဧါ. နဘၣ်ဒွးဒ်နပှ့ၤကါ နဘၣ်ဟ့ၣ် insurance ကါမ့ၢ်ဟးဂီၤသ့ၣ်နီၤ နကပာ်ကါဖးခ့လီၤဖဲလဲၣ်, ပှၤမ့ၢ်မၤဟးဂီၤကါ နမ့ၢ်ကါမ့ၢ်သံဘၣ်န့ၣ် လၢာ်ဘူၣ်လၢာ်စ့ဒီဒူၣ်မ့ၢ်ဧါနီၤ. အဃိန့ၣ် ပှၤတနီၤနီၤန့ၣ် အတၢ်ဟဲနုာ်စှၤလီၤ. အတၢ်ဟဲနုာ်စှၤန့ၣ်နီၤ ဒီပုၢ်ဝဲၢ် နတၢ်ဟဲနုာ်မ့ၢ်စှၤန့ၣ် အိၣ်မူလၢနတၢ်ဟဲနုာ်အပတီၢ် တဘၣ်နီတမံၤဘၣ်, it's okay နီၤ. နအိၣ်မူသူၣ်ဖှံသးညီသ့လီၤ. ဘၣ်ဆၣ်ဒီးပှၤတနီၤအတၢ်ဟဲနုာ်အီၤဒ်န့ၣ်ထဲအံၤ, သးလီသူကျိၣ်သူစ့အီၤဒ်န့ၣ်ထဲအံၤ, မ့ၢ်ဝံၤအီၤန့ၣ် လဲၤဃုတီထီၣ်တၢ်မၤစၢၤ, မ့ၢ်တန့ၢ်ဘၣ်အီၤန့ၣ် သးအ့န့ဒီး နစ့ဟးထီၣ်န့ၣ် ပှၤတခဲဘၣ်နီၤ. ခီပညီစံးန့ၣ် နစ့မ့ၢ်ဟဲနုာ်တလါယဲၢ်မၢန့ၣ် နကဘၣ်အိၣ်မူသ့သ့ဘၣ်ဘၣ်လၢ နစ့ဟဲနုာ်န့ၣ်အဖီခိၣ်လီၤမ့ၢ်ဧါနီၤ. နမ့ၢ်တအိၣ်မူသ့သ့ဘၣ်ဘၣ်လၢနစ့ဟဲနုာ်အဖီခိၣ်ဝံၤအီၤန့ၣ်န့ၣ် နအီၣ်မ့ၤတလၢတလီၤဘၣ်န့ၣ် နလဲၤပာ်ဒ့ၣ်ပာ်ကမၣ်ပှၤတသ့ဘၣ်နီၤ. အဃိန့ၣ် ပှၤတဂၤဝဲအံၤန့ၣ်နီၤ အဝဲတစဲးဝဲဒၣ်အမဲရကၤအ system ဘၣ်နီၤ, တစဲးဝဲဒၣ်ဘၣ်နီၤ. အဝဲတဲဝဲဒၣ်လၢနီၤ အဝဲကိးန့ၢ်ဝဲဒၣ်အဖိအမါတဝဲလၢအအိၣ်တ့ၢ်ဝဲဒၣ်လၢ Ethiopia ကီၢ်တဝဲန့ၣ်နီၤ, အဝဲန့ၣ်တံာ်တာ်ဝဲဒၣ် 7 နံၣ်ညါနီၤ, တံာ်တာ်ဝဲဒၣ် 7 နံၣ်ညါလံန့ၣ်နီၤ, ကိးဝဲဒၣ်တန့ၢ်ဒံးဘၣ်အဃိန့ၣ်နီၤ အဝဲသးအ့န့ဒၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ် တၢ်သိၣ်တၢ်သီတၢ်ဘျၢလၢအမဲရကၤအိၣ်သ့ၣ်နီၤ. ဒီးယမ့ၢ်ကဲအီၤဒီး ယသးကအ့န့ဒၣ်ဟီ ဘၣ်ဆၣ်ဒီးလၢကခးသံပှၤပတီၢ်ဒုးတအိၣ်ဘၣ်မ့ၢ်ဧါနီၤ. မ့ၢ်ကွဲး အဝဲကိးအဖိမါတန့ၢ်ဘၣ်နီၤ, ဟဲအိၣ်လၢထံကီၢ်ဝဲအံၤမၤတၢ်လဲလိာ်မ့ၢ်ဧါနီၤ, ယနၢ်ပၢၢ်ဒၣ်အီၤနီၤ, ဘၣ်ဆၣ်ဒီးခးသံတၢ်ခါဒ်န့ၣ်နီၤ ပတူၢ်လိာ်တသ့ဘၣ်မ့ၢ်ဧါနီၤ. ဒီးဖဲအံၤတဝဲန့ၣ်နီၤ အဝဲတဲဝဲဒၣ်မ့ၢ်နီၤ အကိးအဖိမါတန့ၢ်ဘၣ်နီၤ, အဃိသတးန့ၣ်နီၤ အဝဲလီၤဂာ်လၢအမါလီၤဖးဒီးအီၤနီၤ, အမါလီၤဖးဒီးအီၤအဃိန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢ အဝဲန့ၣ် အမဲရကၤ system မ့ၢ်နီၤ, စံးတၢ်န့ၣ် အသနူတဝဲနီၤ, နကကိးဖိကိးမါတညီဘၣ်, ယထံၣ်ဒၣ်ပှၤတနီၤနီၤန့ၣ် သးလီကိးက့ၤဝဲဒၣ်အဖိနီၤ, ဒီပုၢ်ဝဲၢ် နကိးနဖိနမါ နကိးပှၤညီန့ၣ် တညီနီတစဲးဘၣ်, okay, နကိးပှၤန့ၣ်ဒၣ်လီၤလၢနဖိလၢအသးနံၣ်တပှဲၤဒံးဘၣ်, မ့တမ့ၢ်ဒီးနမိၢ်နပၢ်, မ့တမ့ၢ်ဒီးနမါနဝၤ ကန့ၣ်သ့ၣ်လီၤနီၤ. နဖိလၢအသးနံၣ်ပှဲၤထီၣ်ပှၢ်လီၤဖးပှၢ်တဃဲးနီၤ, အဝဲန့ၣ် ခိၣ်ဆူၣ်ဝါနီၤ, တၢ်ဆူၣ်လီၤထဲးစဲန့ၣ် နကိးတန့ၢ်ဘၣ်. Okay, မ့ၢ်တဲအန့ၣ်တလၢကဲ, okay နီၤ. အဃိန့ၣ်နီၤ တဲဝဲဒၣ်လၢ အဝဲတဲစ့ၢ်ကီးဝဲဒၣ်လၢ လီၤဂာ်ဒ်သိးပှၤကွၢ်တလီၤအီၤ, ခီဖျိလၢအဝဲ ကဲကလုာ်ဒူၣ်လီၤဆီမ့ၢ်နီၤ, အဝဲကဲဒၣ်ပှၤသူဖံးကန့ၣ်နီၤ. ဘျီဒ်န့ၣ်နီၤ ဘ့န့ၣ်စူၣ်န့ၣ် အတဲစ့ၢ်ကီးဝဲဒၣ်လၢနီၤ အဝဲန့ၣ် တၢ်လၢအအိၣ်ဒီးအီၤန့ၣ် လီၤမၢ်သဒၣ်ဒီးအီၤခဲလၢာ်ခဲဆ့နီၤ, တဲဒၣ် အဟံၣ်ဖိဃီဖိအ business နီၤ, အတၢ်မုာ်တၢ်ခုၣ်နီၤ တအိၣ်လၢၤဘၣ်နီၤ. အဃိန့ၣ် ပှၤတဂၤဝဲအံၤန့ၣ်နီၤ ပမ့ၢ်ဘၣ်တဲလၢကလၤဝါကျိာ်န့ၣ် he lost his mind နီၤ, မ့ၢ်ဧါနီၤ, ကလၤဝါတဲဒၣ် he lost his mind အခီပညီစံးဒၣ်န့ၣ်နီၤ အခိၣ်နူာ်တဝဲတမၤတၢ်လၢၤဘၣ်နီၤ, အမါအီၤဒီးလီၤဖးဒီးအီၤနီၤ, တၢ်အံၤဆိကမိၣ်တၢ် 7 နံၣ်အီၤန့ၣ် နကိးတန့ၢ်အီၤန့ၣ် အမါနာ်က့သ့ၣ်ဒၣ်နီၤ ကဃုဝဲလၢအသီလီၤဆံးဧါနီၤ, ဒီးအမါဒီးလီၤဖးဒီးအီၤ အဖိအီၤဒီးတထံၣ်ဘၣ်ဝဲဒၣ်ဘၣ်နီၤ, ဘၣ်သ့ၣ်သ့ၣ် နကကိးပှၤညီတဂၤတဂၤန့ၣ် နဘၣ်ငါ lawyer န့ၣ် လၢာ်ကျိၤလၢာ်စ့မ့ၢ်ဧါနီၤ, အတၢ်ဖံးတၢ်မၤဒီးအဝဲဟးထီၣ်တၢ်မၤမ့ၢ်ဧါနီၤ, ကလဲၤလၢသုးကလဲၣ်ကဘၣ်မ့ၢ်နီၤ, အတၢ်တူၢ်ဘၣ်သ့ၣ်အိၣ်ဝဲဒၣ်ဒီဒူၣ်နီၤ, အဃိသတးန့ၣ်နီၤ အဝဲတဲဒၣ်လၢတၢ်လၢအအိၣ်ဒီးအီၤခဲလၢာ်ခဲဆ့န့ၣ်နီၤ, လီၤမၢ်သဒၣ်ကွံာ်ဝဲဒၣ်အီၤနီၤ, ဃုာ်ဝဲဒၣ်ဒီးအဖိအမါသ့ၣ်ခဲလၢာ်ခဲဆ့နီၤ, ဘျီဒ်န့ၣ်နီၤ အဝဲန့ၣ် တဲဒၣ်လၢအတၢ်အိၣ်မူတဝဲန့ၣ်နီၤ အဘျုးအဖှိၣ်တအိၣ်လၢၤဘၣ်နီၤ, didn't make sense anymore နီၤ, ဒ်သိးအတၢ်အိၣ်မူတဝဲန့ၣ်နီၤ အဘျုးတအိၣ်လၢၤဘၣ်, အဝဲဆိကမိၣ်ဝဲဒၣ်တၢ်အိၣ်မူဝဲအံၤန့ၣ်နီၤ, ဘျီဒ်န့ၣ်နီၤ အဝဲတအၢၣ်လီၤဝဲဒၣ်လၢအခးသံပှၤညီဘၣ်နီၤ, ဘၣ်ဆၣ်ဒီးအတဲဝဲဒၣ်လၢအလဲၤဝဲဒၣ်လၢ rule လၢ ကလဲၤတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ car crash နီၤ, အဃိန့ၣ် ပှၤတဂၤ အါစ့ၢ်အဘျီန့ၣ် ပလီၢ်နသးနီၤ, ပှၤကညီလၢသူၣ်ဒိၣ်သးဖျိးထီၣ်ကန့ၣ်န့ၣ်ယါနီၤ တမ့ၢ်လၢတၢ်ဂ့ၤတခါဘၣ်, အါစ့ၢ်အဘျီန့ၣ် တမ့ၢ်မးလၢနဃိဘၣ်နီၤ, ဒ်သိးပှၤတနီၤနီၤ နထံၣ်အီၤနတဲအီၤဒီးအမုာ် နာ်က့အတမုာ်တယုၢ်ဘၣ် အိၣ်တကျါမ့ၢ်နီၤ, မၤသးဒ်သိးအတမုာ်တယုၢ်ဘၣ်န့ၣ် တမ့ၢ်လၢနဃိဘၣ်, နဘၣ်သ့ၣ်ညါလၢပှၤဝဲန့ၣ် အတၢ်ဂ့ၢ်ကီအဂၤအိၣ်ဒီဒူၣ်, အဃိန့ၣ် ပှၤတဂၤဝဲအံၤန့ၣ်နီၤ အဝဲန့ၣ် အတၢ်သးထီၣ်ဆဲန့ၣ်နီၤ လီၤဖှိၣ်ဝဲဒၣ် ဖဲလၢအလဲၤတဲအါဒၣ်လၢ rule အဆၢကတီၢ်မ့ၢ်နီၤ, အနီၢ်ကီၢ်န့ၣ် ပှၤမၤတၢ်ဖိဖဲန့ၣ်ဆၢလီၤ, ပှၤကဟ့ၣ်လီၤတနၣ်ရံၣ် 20 25 dollar ဆူၣ်ကတၢၢ်လီၤမ့ၢ်ဧါနီၤ, တမ့ၢ်မးအထုးထီၣ်တၢ်သိၣ်တၢ်သီတၢ်ဘျၢဒူၣ်န့ၣ်ဘၣ်နီၤ, အဖးမဲာ်ကစၢ်မတၤတထ့သ့ၣ် အတၢ်ဘျၢအိၣ်ဘၣ်စၢၤလံ, အ အဝဲသ့ၣ်ကဲဒၣ်ပှၤမၤတၢ်ဖိလီၤမ့ၢ်ဧါနီၤ. ဘၣ်ဆၣ်ဒီးနီၤ ပှၤတဂၤဝဲအံၤန့ၣ်နီၤ လၢအဝဲန့ၣ် အတၢ်အိၣ်မူတလဲၤသးဘၣ်လီၢ်ဘၣ်စးအဖီခိၣ်တဝဲန့ၣ်နီၤ ခးသံဝဲဒၣ်ပှၤသၢဂၤန့ၣ်နီၤ. အဝဲခံဂၤန့ၣ် 49 နံၣ်တဂၤ 56 နံၣ်တဂၤနီၤ. 56 နံၣ်တဂၤန့ၣ် က retire လီၤဒီးမ့ၢ်ဧါနီၤ. အဃိန့ၣ်ခးသံဝဲဒၣ်အီၤနီၤ. ဘျီဒ်န့ၣ် အဝဲန့ၣ် ဒ်သိးတၢ်စုဆူၣ်ခီၣ်တကးဝဲအံၤနီၤ အဝဲန့ၣ်ကဲထီၣ်ဝဲဒၣ်တၢ်လီၤပျံၤလီၤဖုးမ့ၢ်နီၤ. အဃိန့ၣ် ပလဲၤထံၣ်န့ၢ်ဝဲဒၣ်ပှၤသံသၢဂၤဝဲလီၢ်ခံတဝဲန့ၣ်နီၤ အဝဲန့ၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်မ့ၢ်နီၤ ဒ်သိးတနီၤဒီးပျံၤတၢ် တနီၤဒီးဖုသံပျီၢ်သံ တနီၤဒီးသူၣ်အုးသးအုးတၢ်နီၤ ကဲထီၣ်ဝဲဒၣ်နီၤ. အဃိန့ၣ် အဝဲန့ၣ်ကဲထီၣ်ဝဲဒၣ်လၢ Saint Paul ဖဲအံၤနီၤ. တနွံညါအံၤန့ၣ် တၢ်ခးသံလိာ်သးကဲထီၣ်ဝဲဒၣ်ဒီဒူၣ်လီၤနီၤ. ကဲထီၣ်ဝဲဒၣ်ဒီဒူၣ်လီၤ. အဃိန့ၣ် ပအိၣ်တၢ်လီၢ်ဝဲလီၤပျံၤ ဒီးယကတဲပျးသုတၢ်န့ၣ် အိၣ်ဒီဒူၣ်နီၤ နာ်က့ဘၣ်သးမံက့ၤ အဃိန့ၣ် မ့ၢ်ယဘၣ်တဲ ယဘၣ်မံ တဲတဘၣ်လၢၤဘၣ် ဘၣ်တဲမံတဲမံဟီ ယကတဲပျးသုအသီတခါလၢ ပှၤကီၢ်ပယီၤဖိသၣ်တဂၤလီၤတဲာ်ဝဲဒၣ်လၢ Niagara Falls ဒီပုၢ်ဝဲၢ် Niagara Falls ထံလီၤဆူဖးဒိၣ်န့ၣ် သုသ့ၣ်ညါလီၤမ့ၢ်ဧါနီၤ. ဖဲအံၤတဝဲန့ၣ်နီၤ တဲဒၣ်လၢ အမဲရကၤသးစၢ်ဖိတဝဲန့ၣ် အလီၤတဲာ်ဝဲဒၣ်လၢ Niagara ထံကျိပူၤတဝဲနီၤ ပှၤလၢကီၢ်အမဲရကၤတပၤမ့ၢ်ဂ့ၤ Canada မ့ၢ်ဂ့ၤန့ၣ်နီၤ ကျဲးစၢးဃုစၢၤဝဲဒၣ်အီၤနီၤ. တဲ Canada ခီခီ ယနီၣ်ထီၣ်ဘၣ်အဃိန့ၣ် ယကတဲစၢၤနီၤ ပှၤ Canada သ့ၣ် တၢ်ကိၢ်ခါတၢ်ကိၢ်ခါန့ၣ် သုမ့ၢ်အိၣ်အီၣ်ထီၣ်ဒီးယံာ်လၢကီၢ်ဆၢဖဲန့ၣ်ဘၣ်လဲၣ်ဟါ. မဟါကတနွံတချုးယလဲၤလၢ Europe န့ၣ် ကစၢ်ဧၢနီၤ မ့ၣ်အူခုၣ်လီၤညါတထံၣ်န့ၣ် အ့နီၤ သုပှၤအိၣ်လၢ Minnesota ဖဲလီၤဆီဒၣ်တၢ်ဘၣ်လၢအဝဲန့ၣ် Saint Paul မ့ၣ်ပိာ်ဝူဆဲအံၤနီၤ မ့ၢ်ဧါ ကလံၤဘၣ်အၢညါနီၤ ဘၣ်မနုၤဃိလဲၣ် မ့ၣ်အူခုၣ်မ့ၢ်ဧါနီၤ. အဃိန့ၣ် တဲသုပှၤ Canada ဆဲမၤမုာ်မၤနီၢ်စဲး သုကွၢ်ကီသုပှၢ်မ့ၣ်အူစဲးနီၤ တနံၤတနံၤကိးနံၣ်ဒဲးလီၤ သုမ့ၣ်အူအူထီၣ်တၢ်နီၤ. အပူၤကွံာ်တနံၤတၢ်ကိၢ်ခါနာ်က့သ့ၣ်နီၤ ပကဘၣ်နၢစၢၤညါသုကလံၤဆဲအံၤနီၤ. အဃိန့ၣ် ယဲယမ့ၢ်သံလၢပသိးတၢ်ဆါဒ် ယဘၣ်ပာ်ဒ့ၣ်ပာ်ကမၣ် Canada လီၤ. ဘၣ်လဲၤဃ့ပဒိၣ်စ့လၢ Canada လီၤဘၣ် သုကီၢ်ဆၢမ့ၣ်အူအီၣ်တၢ်ဒီးယုၢ်တခါန့ၣ် မၤတပ့ၢ်လၢၤဒီးနီၤ. အဃိန့ၣ် ပှၤ Canada ဆဲန့ၣ်နီၤ ကွၢ်ထွဲသုပှၢ်မ့ၣ်အူမ့ၢ်မုာ်နီၢ်စဲး ပအိၣ်လၢကီၢ်အမဲရကၤဝဲအံၤ ပဘၣ်နၢစၢၤသုပှၢ်မ့ၣ်အူတခါအံၤ မ့ၣ်အူခုၣ်လီၤပှၢ်နီၤ. နထံၣ်ဧါ ယတဲအမ့ၢ်ကလုၢ်တရှဲလၢၤဘၣ်နီၤ. အဃိန့ၣ်နီၤ အဝဲလီၤတဲာ်ဝဲဒၣ်လၢထံကျိပူၤနီၤ. ပတဲက့ၤလၢတၢ်ခဲအံၤနီၤ ဘျီဒ်န့ၣ် ပှၤလၢ Canada ဘၣ်တပၤမ့ၢ်ဂ့ၤ ဒီးလၢအမဲရကၤတပၤမ့ၢ်ဂ့ၤနီၤ လူၤဃုစၢၤဝဲဒၣ်နီၤ. ဒီးပှၤကီၢ်ပယီၤသးစၢ်ဝဲအံၤနီၤ တၢ်ကဲထီၣ်န့ၣ်လၢ July 23 သီနီၤ လၢဂီၤခီနၣ်ရံၣ် 11 ခီဖဲန့ၣ်တဝဲနီၤ. အဝဲန့ၣ် ပှၤသးစၢ်ဝဲအံၤန့ၣ် အမံၤမ့ၢ်ဝဲဒၣ် အောင်လ နီၤ. ဘျီအဝဲလဲၤတခွဲညၣ်တဝဲဒီး လီၤတဲာ်ဝဲဒၣ်လၢ Niagara ထံကျိပူၤတဝဲနီၤ. ဒီးပှၤလၢအမၤစၢၤတၢ်ဒ်သိး rescue ဝဲသ့ၣ်တဖၣ်နီၤ အဝဲသ့ၣ်လူၤဃုဝဲဒၣ်နီၤ. ဘျီဒ်န့ၣ် အတဲဝဲဒၣ်မ့ၢ်နီၤ အဝဲလဲၤတခွဲညၣ်လၢတၢ်လီၢ်လၢပှၤတြီနီၤ. နထံၣ်ဧါ တၢ်လၢပှၤကီၢ်ပယီၤဖိန့ၣ် မ့ၢ်ဟူထီၣ်န့ၣ် တဘၣ်လီၢ်ဘၣ်ကျဲဘၣ်နီၤ. လဲၤခွဲအီၣ်ညၣ်လၢပှၤတဲလဲၤတခွဲအီၣ်တဂ့ၤန့ၣ် အဝဲလဲၤတခွဲအီၣ်ညၣ်ဝဲဒၣ်ဖဲန့ၣ်နီၤ. အဃိန့ၣ် တၢ်လၢ Niagara Falls န့ၣ်နီၤ မ့ၢ်ဝဲဒၣ် ထံလီၤဆူလၢမံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်နီၤ. အဃိန့ၣ် တၢ်ကဲထီၣ်အီၤန့ၣ်လၢ လါ July 22 သီဂီၤခီတဝဲန့ၣ် အဝဲလီၤတဲာ်ဝဲဒၣ်လၢထံကျိပူၤဒၣ်ဝဲနီၤ. ဘျီဒ်န့ၣ်နီၤ New York, New York ဝဲန့ၣ် ပှၤမၤတၢ်လၢဖးသ့ၣ်မတၤသ့ၣ်မ့ၢ်နီၤ အဝဲသ့ၣ် ဒုးသ့ၣ်ညါဝဲဒၣ်ပလံးတဝဲ ဒီးလၢအဝဲန့ၣ် မုၢ်သၢနံၤဂီၤခီနၣ်ရံၣ် 10 ဖဲန့ၣ်မးန့ၣ်နီၤ လၢအဝဲန့ၣ် Whirlpool ပြည်နယ် ဖဲန့ၣ်နီၤ Devil Hole ပြည်နယ် ဖဲန့ၣ်နီၤ ကီၢ်စဲၣ်ဖဲန့ၣ်တဝဲန့ၣ်နီၤ ပှၤကိးဖိဒီးပှၤဒုးသ့ၣ်ညါဝဲသ့ၣ်မ့ၢ်နီၤ. အဃိန့ၣ် ပှၤကီၢ်ပယီၤဖိအိၣ်ဝဲဒၣ်လၢ Buffalo ဝ့ၢ်ဖဲန့ၣ်ဒီဒူၣ်လီၤနီၤ. အဃိန့ၣ် အောင်လ ဝဲအံၤန့ၣ် အဝဲမ့ၢ်ကလုာ်မနုၤလဲၣ်တသ့ၣ်ညါဘၣ်နီၤ. ဘၣ်မနုၤဃိလဲၣ် ပှၤကညီဖိလၢအမံၤလၢပယီၤကျိာ်အိၣ်မ့ၢ်နီၤ. အဃိန့ၣ် ပှၤတဂၤအံၤအမံၤလၢပယီၤကျိာ်နာ်က့ တဲလၢအကဲပယီၤတသ့ဘၣ်နီၤ. မ့ၢ်အကဲဘၣ်ဖုပှၤကညီအကလုာ်ဂၤနီၤ. အောင်လ တဝဲန့ၣ် အဝဲအသးနံၣ်အိၣ်ဝဲဒၣ် 18 နံၣ်နီၤ. ဘျီဒ်န့ၣ်နီၤ အဝဲလဲၤဝဲဒၣ်လၢ Niagara Falls လၢထံလီၤဆူဆူၣ်ဝဲဒၣ်အလီၢ်, ထံလီၤဆူၣ်ဝဲဒၣ်လၢအလီၢ်လၢအဝဲန့ၣ် လ့ကပၤတဝဲနီၤ. ဘျီဒ်န့ၣ်နီၤ အဝဲတခွဲဒၣ်ညၣ်န့ၣ် ပှၤယဲၢ်ဂၤနီၤ. ဘျီဒ်န့ၣ် အဝဲတခွဲဒၣ်ညၣ်ဒီးအလီၤတဲာ်ဝဲဒၣ်နီၤ. ဘျီဒ်န့ၣ် အဝဲပိာ်ဝဲဒၣ်ထံဘၣ်ဆၣ်ဒီးထံဆူၣ်ဝဲဒၣ်နီၤ. အဃိသတးန့ၣ်နီၤ တဲဒၣ်လၢအဝဲလီၤထွံဝဲဒၣ်နီၤ. အဃိန့ၣ် အောင်လ တဝဲန့ၣ်နီၤ လၢတၢ်ကိးထီၣ်ဝဲအံၤန့ၣ်နီၤ အဝဲ ဖျိထီၣ်ဝဲဒၣ်ကၠိလၢ Kenmore West High School ဖဲန့ၣ်တဝဲနီၤ. ဒီးတဲဒၣ်အီၤလၢအပၢ်တဝဲလၢအမံၤမ့ၢ်ဒၣ် မၤလါန့ၣ်နီၤ, လၢအဝဲန့ၣ် အဖိခွါလီၤတဲာ်ဝဲဒၣ်လၢထံကျိပူၤဒံး အဝဲဖီခိၣ်န့ၣ် အဝဲတဲဒၣ်မ့ၢ်နီၤ, အဆၢမုၢ်လၢ်ဝဲဒၣ်လၢအဖိခွါတဝဲန့ၣ်နီၤ, ကဖံးဘၣ်ဖှီၣ်ဘၣ်ဝဲဒၣ် ဒ်သိးသ့ၣ်ဒ့ဝၣ်ဒ့အသ့ၣ်ဂံၢ်ဝၣ်စဲးတမံၤမံၤတဝဲနီၤ, ဒီးဒ်သိးကိးခိးဝဲဒၣ်လၢပှၤကဟဲမၤစၢၤဝဲဒၣ်အဂီၢ်နီၤ, ဝဲန့ၣ် အဝဲဆၢမုၢ်လၢ်ဝဲဒၣ်ကန့ၣ်မ့ၢ်နီၤ. အဃိန့ၣ် တုၤလၢခဲအံၤန့ၣ် ဆိကမိၣ်ပှၤတထံၣ်အီၤဒံးဘၣ်နီၤ. ယဲနီၤ, ပှၤသးစၢ်တဂၤအံၤန့ၣ် ဒီးအဖျိထီၣ်ကၠိမဟါတဟါလီၤနီၤ. အအိၣ်ဒံးအဝဲခံခါဒံး ပှၤတဂၤအံၤန့ၣ် အဝၤတဝဲန့ၣ် မၤတရီတပါဖိမုၣ်ဒ်သိးအဟံၣ်ဝၤသီယါန့ၣ်မ့ၢ်နီၤ. ဘျီဒ်န့ၣ် မၢန့ၢ်ဆူၣ်ဝဲဒၣ်အဖိမုၣ်တဂၤန့ၣ် အိၣ်ဖျဲၣ်ဖိလၢဟံၣ်နီၤ. တၢ်ခါန့ၣ် ကတဲပျးသုလၢခဲမုၢ်ဆ့ၣ်လီၤနီၤ, တၢ်ဂ့ၢ်အဂၤလၢအဲၣ်ဒိး share သုအိၣ်ဒီးဒိၣ်နီၤ, ဘၣ်သးမံမၤတပ့ၢ်လၢၤဘၣ်နီၤ. ဟဲက့ၤလၢအဝဲန့ၣ် Scandinavia ထံကီၢ်ဒီး တၢ်မံတၢ်ဂဲၤတဘၣ်လီၢ်ဘၣ်စးဘၣ်နီၤ, လဲၤဟးလိာ်ကွဲမုာ်ဘၣ်နီၤ, လဲၤဟးလိာ်ကွဲလၢအဝဲန့ၣ် ကီၢ်ယူရိၤန့ၣ် ဖးမုာ်ညါ, အထံကီၢ်သ့ၣ်ကဆှဲကဆှီမးနီၤ, Sweden Norway သ့ၣ်န့ၣ် ပှၤထံကီၢ်ကဆှီတပှၢ်လီၤနီၤ. တၢ်ဃံတၢ်လၤသ့ၣ်မုာ်နီၤ, တၢ်ဃံတၢ်လၤသ့ၣ်အမုာ်အိၣ်နီၤ, Denmark စ့ၢ်ကီးန့ၣ် အမုာ်စ့ၢ်ကီးလီၤ. နာ်က့ Denmark န့ၣ် ဝ့ၢ်ခိၣ်အဝဲန့ၣ် ကဆှီဒိၣ်စဲး, မ့ၢ်ဘၣ်လၢဝ့ၢ်ဃၢၤန့ၣ် ဒ်နီၣ်ခဲအါစဲးဒီး ပှၤဟးတ့တၢ် graffiti ဒ်အိၣ်ဒီဒူၣ်လၢ Denmark န့ၣ်နီၤ. မ့မ့ၢ် Sweden Norway န့ၣ် အထံကီၢ်န့ၣ် ကဆှီကတၢၢ်လီၤ. မ့ၢ်ကၢ်ထံကီၢ်ဖဲန့ၣ်သ့ၣ်တဖၣ်န့ၣ် ပှၤသူထီၣ်ဝဲဒၣ်ကျဲကပိာ်န့ၣ် ယတဲသုနီၤ, သုအိၣ်လၢ Minnesota န့ၣ်, သုအိၣ်လၢ state ခါဃၢၤ သုမ့ၢ်ဟဲလၢ Minnesota မ့ၢ်ဧါနီၤ, သုနီၣ်ကါလၢ Minnesota အကျဲန့ၣ် သုတူၢ်ဘၣ်လၢအအံၣ်ဒိၣ်မးယါနီၤ. နာ်က့ပဆိကမိၣ်လၢပကျဲအံၣ်လံနီၤ, ပလဲၤလၢ Sweden Norway သ့ၣ်အထံကီၢ်န့ၣ် အကျဲအံၣ်ဒိၣ်ဂၤစဲးနီၤ. ဒီးဆိကမိၣ်အီၤဒီးနီၤ ခိၣ်နူာ်တဖျၢၣ်ဃီဧဲ ဘၣ်မနုၤဃိလဲၣ်, တၢ်လၢပှၤ Minnesota န့ၣ် အါတက့ၢ်မ့ၢ်ပှၤအိၣ်ဟဲလၢ Sweden Norway သ့ၣ်စ့ၢ်ကီးလီၤနီၤ. အဃိန့ၣ် တၢ်ခိၣ်နူာ်ဒ်သိးအဃိန့ၣ် အတ့န့ၢ်ပှၤကျဲနာ်က့ ကံၢ်ကံၢ်ဃ့ဃ့နီၤ. ပလဲၤလၢ Sweden Norway ဒီး ကံၢ်ဃ့ဒိၣ်ဂၤစဲးနီၤ. ဒီးအဝဲသ့ၣ် ပှၤနီၣ်ကါ ဒ်သိး ပှၤနီၣ်ကါစှၤအါတက့ၢ် ပှၤသူဝဲဒၣ် ဒ်သိးလံာ်မ့ၣ်အူ bus သ့ၣ် public transportation မ့ၢ်နီၤ. အဃိန့ၣ် အကျဲန့ၣ် နနီၣ်ကါစံးတပျ့ၤဘၣ်နီၤ, ပှၤကျဲကသံၣ်ကသူပျၢ်နီၤ. ဘျီဒ်န့ၣ် နာ်က့ဂ့ၤတမံၤလၢပှၤနီၣ်ကါဆဲး အစည်းကမ်းအိၣ်မ့ၢ်နီၤ, အစည်းကမ်းအိၣ်နီၤ. နာ်က့နလဲၤဖဲလဲၣ်ဖဲလဲၣ် ပှၤနဖးခ့မးန့ၣ် ဖးခ့လီၤတအိၣ်ဘၣ်နီၤ, ထံကီၢ်ဆၢန့ၣ် နဖးခ့အီၤန့ၣ် နဘၣ်ဟ့ၣ်စ့လဲၣ်လဲၣ်နီၤ, ထဲလီၤဖးခ့န့ၣ် ဆိကမိၣ်တၢ်ထီၣ်ဘးလၢဘျုးပီၢ်ညါ လၢပလဲၤငါကါမ့ၢ်နီၤ, ယငါကါဝဲဒၣ် ပဟးဒၢးကါကန့ၣ်နီၤ. တၢ်ပအိၣ်လၢအမဲရကၤ ညီနုၢ်လၢပနီၣ်ကါနီၤ, ပလဲၤအိၣ်ကိးပသကိးမးန့ၣ်ဒၣ် 2 နၣ်ရံၣ် 3 နၣ်ရံၣ်ကျဲအ့စ့လီၤဒီးနီၤ. အဃိန့ၣ် ဟးနီၣ်ကါလဲၤလၢ Sweden လဲၤနီၣ်ထီၣ်ကါလၢအဝဲန့ၣ် Norway အဝ့ၢ်ခိၣ်န့ၣ်နီၤ 3 နၣ်ရံၣ်ကျဲနီၤ. ဟဲက့ၤလီၤလၢ Denmark န့ၣ်နီၤ အဝဲန့ၣ် 6 နၣ်ရံၣ်ကျဲနီၤ. မ့ၢ်ဝံၤန့ၣ် အိၣ်လၢ Denmark ဟဲက့ၤဒၢးထီၣ်ကဘီယူၤလၢ Sweden န့ၣ် 3 နၣ်ရံၣ်ကျဲ, ဟဲက့ၤဒၢးကဘီယူၤ 8 နၣ်ရံၣ် 9 နၣ်ရံၣ် ဖးန့ၢ်ယၤနီၤ. နာ်က့မုာ်ဒိၣ်မးလီၤနီၤ, မုာ်ဒိၣ်မးလီၤ ထံကီၢ်ဆၢန့ၣ်နီၤ. တၢ်အီၣ်တၢ်အီလၢ hotel ဒ်ဘဲ နာ်က့တၢ်အီၣ်လၢ စားသောက်ဆိုင် ဒ် ယစိတ်တိုင်းတကျဘၣ်နီၤ. ဘၣ်မနုၤဃိလဲၣ် အမဲရကၤန့ၣ် နမိၣ်သးအီၣ်ဝဲဒၣ် အဝဲန့ၣ် ကလုာ်ဖဲလဲၣ်အတၢ်အီၣ်န့ၣ် restaurant န့ၣ် နဃုဘၣ်ခဲလၢာ်မ့ၢ်နီၤ. ဖဲန့ၣ်အီၤဒ်န့ၣ် ယဟးဃုလဲၤလူ Swedish tradition တၢ်အီၣ်နီၤ. ယဆိကမိၣ်ဘၣ်ဟဲက့ၤအီၣ်ဂ့ၤ Swedish အ tradition တၢ်အီၣ်လၢ Minnesota လီၤနီၤ. လဲၤဃုလၢလူ စဲးတဖျၢၣ်ဖျၢၣ်န့ၣ် မၤအတၢ်အီၣ်တလီၤဆီန့ၢ်အမဲရကၤနီၤ. Hamburger, pizza, spaghetti မတၤဒုသ့ၣ်နီၤ, sandwich နီၤ. လဲၤအီၣ်ဘဲလီၤလၢအဝဲန့ၣ် Turkish အတၢ်အီၣ်မးန့ၣ် အီၣ်ဘဲဒိၣ်ဒၣ်နီၤ. မ့ၢ်ကလီၤဝါတၢ်အီၣ်ဆၢန့ၣ် ယအီၣ်ဘဲခဲလၢာ်လီၤမး, မ့မ့ၢ်ကယအဲၣ်ဒိးစံးတၢ်န့ၣ် အတလီၤဆီန့ၢ်အမဲရကၤဘၣ်မးနီၤ, ယအဲၣ်ဒိးတဲန့ၣ်နီၤ. နာ်က့ ပအိၣ်လၢအမဲရကၤဒ်မုာ်နီၤ, တၢ်လီၢ်တၢ်ကျဲလၢအမုာ်သ့ၣ်ဒ် ပဟးတစိၤသးတလၢာ်ဘၣ်နီၤ. ကါဖးခ့လီၢ်ဒ်နလဲၤလၢဖဲလဲၣ်ဖဲလဲၣ် ဖးခ့ဒီဒူၣ်နီၤ. အဃိန့ၣ် ထဲလီၤလၢအမဲရကၤ Walmart ဖးခ့လီၢ်န့ၣ်ယါနီၤ, ကထဲသိလံအဝဲသ့ၣ်အသဝီဖိတဖျၢၣ်လံ. အဃိသတးန့ၣ် ယဟးန့ၣ်မုာ်နာ်က့ ဘၣ်ယဟဲက့ၤလၢအမဲရကၤဒ်ယသးခုနီၤ, ပှၤဖးခ့လီၢ်သ့ၣ်ညီစဲးနီၤ. ယတဲသုအဂၤတမံၤ သုအိၣ်လၢအမဲရကၤန့ၣ် သုဟံၣ်သုဃီဆဲန့ၣ်ယါ ဒိၣ်သွါတပှၢ်လီၤ. ပှၤအိၣ်လၢ Sweden Norway ဆဲန့ၣ် အဝဲသ့ၣ်အထံကီၢ်န့ၣ် ကစၢၢ်ကလိသ့ၣ်လီၤဆီမးနီၤ, ဟီၣ်ခိၣ်သ့ၣ်လီၤဆီအဃိန့ၣ် ဟံၣ်သ့ၣ်န့ၣ် လီၤဆီဒၣ်ဝ့ၢ်ဖးဒိၣ်န့ၣ် ဟံၣ်န့ၣ် ကသံၣ်ကသံၣ်လီၤနီၤ. နာ်က့ပှၤပိာ်ယဟဲက့ၤတုၤန့ၣ် နကွၢ်စၢ်လၢယလီၢ်မံတဖျၢၣ်န့ၣ်နီၤ, ယလီၢ်မံခါဒံးဒၣ် တလီၤဆီန့ၣ်ဟီခါန့ၣ်နီၤ, ယလီၤမံခါန့ၣ် ယတဲလီၤတၢ်လီၢ်ဖဲဖးလဲၢ်, ဘျီန့ၣ် ယမၤတၢ်လီၢ်ဖဲန့ၣ်ဒံးကဒီး ယမံကတ့ၤလီၤ ယဆဲးဃံသးလီၤ, ဘျီန့ၣ် ယဒၢးခါဖဲအံၤတဆူအန့ၣ် ဆ့ကၤလီၢ်လဲၤလဲၤ အဝဲန့ၣ်ယၤတဂၤလီၤနီၤ. အဃိန့ၣ် ယဟဲက့ၤတုၤလၢအမဲရကၤန့ၣ် ယသးခုဖးဒိၣ်က့လီၤနီၤ. အဃိန့ၣ် တဘျီတခီၣ်န့ၣ် ပကြၢးဟးထီၣ်က့ၤလီၤ okay နီၤ, အိၣ်ဒီးယုၢ်ဟံၣ်နီၤ, ကွၢ်လီၤဒီးယုၢ် Facebook ဒီး အဝဲန့ၣ် ခိၣ်ဖရူနၢ်တကးဒီးယုၢ်တဂ့ၤ okay နီၤ, သုအိၣ်ဖျဲၣ်သုဟံၣ်ဖိဟံၣ်ဝါချ့ချ့ okay နီၤ, ပှၤလၢအသးနံၣ်အိၣ်လံ 30 ဘျဲၣ် သုဟံၣ်ဝါဒ်ဆၢဘၣ်န့ၣ် ဟံးလီၤသုဝါ okay, ပှၤသးနံၣ်အိၣ် 40 ပှၤဖိမုၣ်ကနီၤဖိသးခွါမး နဖိမၤလၢအီၣ်ငွဲအီၣ်ငွဲဒ်မၤတပ့ၢ်ဘၣ်နီၤ okay, ဟံၣ်ဖိဟံၣ်ဝါချ့ချ့မ့ၢ်ဝံၤန့ၣ် ဟးကသုၣ်ကသီဟးလိာ်ခိၣ်လိာ်ကွဲမ့ၢ်ဧါနီၤ. အဃိန့ၣ် နမ့ၢ်ဟးန့ၣ် နမ့ၢ်ထံၣ်ဘၣ်တၢ်နီၤ, နမ့ၢ်ထံၣ်ဘၣ်တၢ်န့ၣ်နီၤ နသ့ၣ်နီၣ်ထီၣ်လၢအီၤနီၤ နတၢ်အိၣ်မူဂ့ၤဂ့ၤဆံးဒိၣ်လဲၣ်မ့ၢ်ဧါနီၤ. ဒီးအဂၤတမံၤန့ၣ်နီၤ အဝဲသ့ၣ်ထံကီၢ်န့ၣ် technology သ့ၣ်ဂ့ၤဒိၣ်ကဲနီၤ, လၢကါသ့ၣ်မ့ၢ်နီၤ အဝဲသ့ၣ်ကါစံမျ့လဲၣ်လဲၣ်လီၤနီၤ. အဃိန့ၣ် နာ်က့တလိၣ်ဘၣ် ဝဲပအိၣ်လၢအမဲရကၤန့ၣ် ကါ snow အီၣ်ပ့ၤလီၤလဲၣ် အဘ့ၣ်ကုလီၤလဲၣ်န့ၣ် ယဝၤနီၣ်အ့စ့လီၤနီၤ. အဃိန့ၣ် အမဲရကၤန့ၣ် ယစံးတမံၤလၢ we don't care နီၤ, နမ့ၢ်ပၢၢ်ထီၣ်နကူထီၣ်ဒီးဖျီၣ်ခံတကုၢ် နဟးဒီး pajama နလဲၤလၢ Walmart သ့ၣ် nobody care မ့ၢ်ဧါနီၤ. အဃိန့ၣ် ပအိၣ်လၢအမဲရကၤဝဲန့ၣ် ဂ့ၤတမံၤက့နီၤ, နာ်က့ပဟးကသုၣ်ကသီဒီး ပ enjoy ယ့နီၤ, ပှၤထံပှၤကီၢ်ဒီးမုာ်က့ ဟးကွၢ်ကီတၢ်ဒီးမုာ်က့နီၤ, နာ်က့ပဟဲက့ၤတုၤလၢအမဲရကၤဒီးမုာ်က့နီၤ, တၢ်ပအိၣ်လၢ Minnesota ဝဲမးန့ၣ် ကမါအိၣ်အဖျၢၣ်တကလးညါဒီးနီၤ, Minnesota န့ၣ် 10,000 lakes နီၤ, ဆိကမိၣ်စၢ်ဝဲ နအိၣ်ထဲလၢ Minnesota တစိၤသးန့ၣ် နလဲၤတုၤဝဲဒၣ်လၢနအိၣ်ဆၢကမါဆၢကီၢ်ဖျၢၣ်ဒဲး မ့ၢ်တလဲၤတုၤက့ဘၣ်မ့ၢ်ဧါနီၤ. အဃိန့ၣ် အမဲရကၤစ့ၢ်ကီး ပက enjoy တၢ်အိၣ်ဒီဒူၣ်လီၤနီၤ. Comment ဖဲန့ၣ်န့ၣ်နီၤ, what is the name of the city နီၤ, Saint Paul လၢမုၢ်ကဲတဲလံ close to Mississippi River or airport, ယတသ့ၣ်ညါဘၣ်. The red hair girl is beautiful. Yes, move to Fort Wayne, Indiana. Indiana နာ်က့သုးဘှံးဘှးစ့ၢ်ကီးလီၤ. Indiana က့ ဆ့ကီၤလၤသူ ပယီၤပှၤကညီကလုာ်စိးလီၤနီၤ. နာ်က့ဆိကမိၣ် Indiana န့ၣ် ယမ့ၢ်အိၣ်ကမုာ်နီၤ, ဘၣ်မနုၤဃိလဲၣ်, ယၤန့ၣ် ယဟးရ့ဒီးပှၤကညီဃၣ်ဃၢၤမုာ်နီၤ. ယဟဲတုၤလၢ Houston ခါန့ၣ် ယသကိးလၢဆ့မုာ်သ့ၣ်န့ၣ်ယၤ ယရ့မုာ်မးနီၤ. အဃိန့ၣ် ယမ့ၢ်ဟဲအိၣ်လၢ Indiana ဒ်ကမုာ်လီၤနီၤ. နာ်က့ Indiana နာ်က့ဘှံးဘှးစ့ၢ်ကီးလီၤနီၤ, သု gangster အိၣ်စ့ၢ်ကီးလီၤမ့ၢ်ဧါနီၤ. တဂၤလၢအလီၢ်အကျဲလီၤနီၤ. ယအိၣ် Minnesota မုာ်နီၤ, နာ်က့ Minnesota ဝဲအံၤ တၢ်ခိတၢ်သွဲဒိၣ်တလၢနီၤ. ယဆိကမိၣ် ယဖိသ့ၣ်မ့ၢ်ဒိၣ်ထီၣ်ဒီး ထီၣ်ပှၢ်လီၤဖးဒီး ယကဟးထီၣ်လၢ Minnesota လီၤနီၤ. ဘၣ်သ့ၣ်သ့ၣ် ယလဲၤဃုအိၣ် state လၢတၢ်ခိတၢ်သွဲစှၤတစဲးမ့ၢ်နီၤ. နမ့ၢ်အဲၣ်ဒိးအိၣ်လၢတၢ်ခိတၢ်သွဲစှၤလီၤန့ၣ် အိၣ်ဝဲဒၣ်လၢ Republican state, okay. နမ့ၢ်အဲၣ်ဒိးအိၣ်တၢ်လီၢ်လၢတၢ်ခိတၢ်သွဲအါန့ၣ် အိၣ်လၢ Democrat state, okay. အဝဲန့ၣ် ကဲတၢ်ဘျုးတၢ်ဖှိၣ်လီၤနီၤ, နၤလၢအဂ့ၤကိးဂၤဒဲးလီၤနီၤ. ပှၤမိၣ်သးမံတကဲလၢၤဘၣ်, တနံၤညါအံၤ ယလဲၤမၤ ယမဲာ်သး laser အဃိသတးန့ၣ် ယမဲာ်သးဖျါကဖူကဆံးနီၤ. ယဖၢဒီးလီၤဘဲနီၤ, ယမ့ၢ်ယဘၣ်အီၣ်ဒၣ် ယဘၣ်မံဧါ, ယဆိကမိၣ်ယကဘၣ်မံလီၤနီၤ. ကဲဒီပုၢ်ဝဲၢ်သ့ၣ်, သုကွၢ်ကွၢ်ကွၢ်ဒီး share, okay, မ့ၢ်ဝံၤန့ၣ် subscribe, okay. သု subscribe တလၢာ်က့နီတဘးဘၣ်န့ၣ် သုတ subscribe ဘၣ်လဲၣ်, ပှၤလၢ YouTube ဆဲးန့ၣ်ဟါ, ယကလဲၤကဲသုကိးမး. Okay, နၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးခဲမုၢ်ဆ့ၣ်, okay, ပှၤလၢဟဲထီၣ်ဆဲးခံဆဲးန့ၣ် သုက့ၤကွၢ်ကဒါက့ၤ. မံလၢ မံလၢ မံလၢ, နၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးခဲမုၢ်ဆ့ၣ်နီၤ.